လၢနံၤကံကီၢ်လံနီၤ. တဲနီၤသးတူၢ်လၢၤဘၣ်. ကမၣ်လံ ကမၣ်လံ. မ့ၢ်မၤကယဲၢ် ဒိၣ်မုၢ်လီၤ မၤန့ၣ် မၤန့ၣ် တၢ်န့ၣ်အါလဲလဲနၤ. နသးဘူၣ်န့ၣ်အဖိတမ့ၢ်ဧါ. ဖိဝါ ပှၤတၢ်မ့ၢ်ဟိဒီးဆီဖါ, တၢ်န့ၣ်မ့ၢ်ဟိန့ၣ်ဒီး ယလဲၤဒဲဒဲဝီတၢ်အိၣ်ခိၣ်, တၢ်ဆီဖါန့ၣ် ကဘူၣ်န့ၢ်အဖိယလဲၤမ့ၢ်ဟိန့ၣ်, အိၣ်ထံအဖါလီၤ. အယၤ, ဆီဖါဘၣ်. ခဲမုၢ်ဆ့ၣ်ဒုး ယဖိ ယကဘါယွၤလီၤ. ဟါညါဟဲဒၣ်ဆှၢန့ၢ်တၢ်အီၣ်တုၤနီၤလံ, ဟဲဒၣ်တုၤလီၤလံ. ကွၢ်လံ ကွၢ်လံ, မၤမံၤကွၢ်လံ. ယမါဆှၢန့ၢ်အဖိတၢ်အီၣ်နၤ, ကရဲကရီထီၣ်ဝဲလဲၤလူၤ. ထိၣ်ဖိထိၣ်ဖိန့ၣ် ဘၣ်ဟဲက့ၤကၠီၤဒိအဖိတၢ်အီၣ်မးမးလီၤ. ထိၣ်မိၢ်ပှၢ်, ထိၣ်မိၢ်ပှၢ်, ထိၣ်မိၢ်ပှၢ်ဝဲ, အဖိအီၣ် ဟဲဒၣ်တုၤကါလါပၢ်မးက့ၢ်လီၤ. ဆါကတုၤလီၤလံတရီန့ၣ်. ဆီလဲၤလဲၣ်ယၤဝဲ ဆီလဲၤလဲၣ်ယၤန့ၣ်. ဘၣ်ဖီၣ်ဖဲ န့ၣ်. ဆီဖါဂီၤန့ၣ် ဆီဖါဂီၤလံလူၤတချုးဘၣ်အံၤ. လဲၤမ့ၢ်ဖီၣ်ဆီ လဲၤမ့ၢ်ဖီၣ်ဆီ အလူၤဝဲတချုးဒီး. ကဲ, လဲၤမ့ၢ်ဖီၣ်အံၤ, လဲၤမ့ၢ်ဖီၣ်ဆီ, လဲၤမ့ၢ်ဖီၣ်ဆီ, လဲၤမ့ၢ်ဖီၣ်ဆီ. အတဂီၤဒီး လဲၤမ့ၢ်. ခိၣ်ခိၣ် ခိၣ်ခိၣ်, ကဲ, ဆဲးကွၢ်ကွၢ် ယကဆဲးကွၢ်န့ၢ်က့ၤနၤ, ဟဲကီးဖီၣ်တဘၣ်ဒီးထိၣ်, ဘၣ်ဒီး မ့ၢ်ဘၣ်ပိၢ်ဘၣ် ဘၣ်ဒီးကပၣ်ထိၣ်ဒ့ၣ်ဧါ ဒဲ, မ့မ့ၢ်ဆီဘၣ်လီၤ, ဘၣ်ယဟဲကီးဖီၣ်ဘၣ်, ဟဲကီးဖီၣ်ဘၣ်ဒီးထိၣ်ဒ့ၣ်ဧါကဲ, ကဲလဲၤမိၢ်ဒီးဖီၣ်, လံၤမုၣ်လိၤမုၣ်ခံဂၤအံၤဟဲ, ဟဲဖီၣ်မတလဲၤလံ ဟဲဖီၣ်မတလဲၤ လဲၤလဲၤဖီၣ်, လဲၤဖီၣ်ပူၤ, နၢ်လိၤဒၣ်, ဒီးထံၣ်ဒုး, ကညါ ကညါ, နမ့ၢ်မၤတၢ်ဆၣ်နမၢ်ဟဲယီၢ်နၤ, ဝဲနုာ်လၢဘီဝ့ၤမုၢ်နီၤယဲ, ယတၢ်ဒီပုၢ်ဝဲၢ်ခါအံၤသံဒုး, တၢ်ခါအံၤမး, တၢ်ဖးငိၢ်ဖီၣ်ဒုးန့ၣ် အိၣ်ဖျဲၣ်ဖဲလီၤန့ၣ်ဧါ, လၢန့ၣ်ဒုးန့ၣ် အဝဲဒိၣ်ချ့တၢ်န့ၣ်, တၢ်ဘီဘီဖိဒုးန့ၣ် ဟဲဖှံတၢ်ဖဲလီၤ, လဲၤလဲၤဖီၣ် လဲၤဖီၣ်, လဲၤဖီၣ် လဲၤဖီၣ်, ဝဲဒၣ်လဲၤဖီၣ်ဝဲ, အ့ၣ်မၤဘိလၢပျိးကၠီၣ်ဝဲနီၤ. မံၤန့ၣ်ဧါ, မံၤန့ၣ်ဧါ, အမံၤန့ၣ်ဧါ, တၢ်မံၤန့ၣ်ဘၣ်တၢ်ကရၢ, ဖါတံၢ်ကလၢမံၤန့ၣ်ဧါဒီး, နဝဲ, ဒီဒိၣ်ခံဂၤခွဲးဒၣ်, ဒီဒိၣ်ခံဂၤခွဲးဒၣ်, လဲၤလဲၤဂၤ, လဲၤဂၤ, ဒီဒိၣ်ခွဲးဒၣ်, ခွဲးဒၣ်ဆူမး, ဝဲဒၣ်မၤတၢ်နီတမံၤ, ဒီဒိၣ်ခွဲးဒၣ်, မၤအိၣ်ဒီးပုၢ်ဒီဝဲၢ်ကျါအံၤ, အဝဲ, သူဝဲဖးညါဝဲ အဝဲမၤသးဘၣ်ကီၢ် ကဲကျိဖိစ့ဖိယမၤပှ့ၤဝဲ ဟးလၢဟံၣ်ဃီဖိဘုကစၢ်ဒၣ်အံၤ, ဘုကစၢ်ဒၣ်အံၤ ကွၢ်စၢ်ဘုကစၢ်ဒၣ်အံၤ, ဘုကစၢ်ဒၣ်ဃုထံၣ် ဘုကစၢ်လၢပၢ်ပူၤနီၤဒီး, ကဲ, နတၢ်ဒီပုၢ်ဝဲၢ်စၢၤဂၤဖီလာ်, လၢန့ၣ်လံၤမ့ၢ်ဖီလာ်အံၤ, နလူၤဟဲလၢက, ဆဲလံဧါ, ဆဲလံ, ဘၣ်လံ, အလဲၤတဂ့ၤ နဒီးပလၢန့ၣ် ဖီတၢ်ဒီဒူၣ်, ဖီကနၤ, ကဲယလံၤမုၣ်ဒီးအဖိမုၣ်, လဲၤဒၢးထံမိၢ်တခီလံ အပၢ်လဲၤကဒါလၢခီလံ, အပၢ်န့ၣ်ကလိလဲၤန့ၣ် နဘၣ်ဆီၣ်ထွဲညါခံန့ၣ်, လဲၤလံအံၤခဲအံၤ, လၢန့ၣ်ခံဂၤန့ၣ် ပှၤလဲၤလူၤပှဲၤနၤန့ၣ်ညါဘၣ်, အပှဲၤတၢ်နံၣ်ထံဂၤ, မၤနၤလၢခွါမုၣ် နဒိၣ်, နဒိၣ်အပၢ်, ပှဲၤဒၣ်အနၢမ့ၢ်လဲၣ်, အဖိတခွါ, မၤနၤလၢ, အီစံးခွါ, အဘၣ်လီၤဘၣ်လီၤဟါ, အဘၣ်လီၤ, နဒိၣ်ယၤတဘၣ်လၢၤဘၣ်, ယၤတဘၣ်ဘၣ်, ဒိၣ်လၢလၢ်ဝဲလဲၣ်, မ့ၢ်အိၣ်စီၤဒိၣ်, အဝဲဖျၢၣ်ဘျီ လဲၤဖီလၢန့ၣ်ပၢ်, နဖုမး နဖု, grandpa မး I love it. I love it. ဆ့ၣ်နီၤဒၣ်အယၤ, ပာ်တသးက့ၤ မၤမုၢ်မုၢ်နီၤ ပာ်တသး, အီၤလၢနီၢ်မ့ၢ်ယၤ, အမ့ၢ်လၢနမၤပျီမၤဟံးန့ၢ်က့ၤတဘၣ်, လၢမ့ၢ်, ဘျၢအီၤဆူလံ, အီၣ်မ့ၢ်ဘၣ်ဘၣ်နီၤ, အီၣ်ဝံၤလီၤယဟဲအီၣ်တကိးအီၣ်တကိး နကဘၣ်ယၤခါမဆါ, အီၣ်မ့ၤ, ကျဲမုၢ်ဖီဂ့ၤဘၣ်ဒၣ်ဘီနီၤ, ယနါနီၤ, အတၢ်ပၢပှၤကိးဝဲဒ်လဲၣ်, တၢ်ပၢ, အမဒ့နီၤ, ဒၣ်ဘီဟဲလၢအဝဲန့ၣ် အမဒ့နီၤ, တယယန့ၣ် ပဒိးန့ၢ်တၢ်ဂီၤမူကနၤန့ၣ်, ကဲ, တၢ်လၢပီ, တၢ်လၢပီ, တၢ်လၢပီမး တၢ်လၢပီလံလၢယဂၤဒိညါဝဲ ကိးလဲၤကံညါဒိ ဒိယဝဲလံကလဲၣ်, ဝံၤကဒါမး အီၣ်မ့ၢ်ဝံၤတဂၤန့ၣ် ဟဲမ့ၢ်ချ့တဟဲဘၣ်န့ၣ် နီၢ်ကလီၤ ဒူသးဒူသးန့ၣ် ကမၤယံၤနီၢ်ဝဲယံၤလီၤ နီၢ်မၤလၢက့ၤဂီၢ်လံ ယံၤနီၢ်လီၤ ကျီမိၢ်တၢ်ဖံးတၢ်မၤ တၢ်လၢပီ တၢ်လၢပီဟဲဖဲလဲၣ်တခီန့ၣ် တၢ်လၢပီဟဲလၢအမ့ၢ်ဒ့ အီၣ်မ့ၢ်ဝံၤန့ၣ် ဟဲအီၣ်ဒီးတက့ၢ်. အဝဲဟဲလၢအမ့ၢ်ဒ့မး, ဘျီန့ၣ်ဘျီဟဲဖီလၢထူယံၤ, ကဲကဲ, နဲၣ်ပျးတၢ်ဖိတၢ်လံၤတ့ၢ်, တမ့ၢ်တၢ်ဖိတၢ်လံၤမတၤလဲၣ်, ယတဲနၤခွံခွါဝဲ ပှၤတထံၣ်လၢ ပှၤတထံၣ်လၢကတၢၢ်တဝံၤလီၤ. ပဟံးအီၣ်ဆီ, ယဒိၣ်ဟံးအီၣ်ဆီလံ. ညါဘၣ်မ့ၢ်လဲၤပှ့ၤဝဲယလဲၤလၢမနၤန့ၣ်, လဲၤကွဲအံၤဒ်လဲၤလဲၤဒီး, ကျီၢ်ဒုးအီၣ်လၢမနၤ, မၤလၢ မ့ၢ် လဲၤလဲၤလဲၤ ဘဲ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 , မဲာ်လဲၤဝါလဲၤဒိး, လဲၤဒိးဒ်န့ၣ်, လဲၤဒိးစိဒ်ခိၣ်န့ၣ်မၤဝဲအဝဲ, ပှၤပျၢ်လီၤ, မၤဆ့ၣ်နီၤ, ကမဲကမဲကမဲ, နီၢ်နီၢ်နီၢ် အဝဲပျံၤဝဲ အဝဲလၢကဟးတဒိးဘၣ် နီၢ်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 , ဟဲလၢမုၢ်လၢဒ့ ကၠီကူလူနာ်က့ အဆိကမိၣ်ဝဲအမ့ၢ်ဂုၤ ကၠီကူလူနမ့ၢ်ဂုၤလၢ တၢ်နးနးအံၤအံၤ ဒီးမုၢ်ဆဲးမ့ၢ်ဒၣ်ဒီး မကိးနမံၤယါလဲၣ်, နမံၤယါလဲၣ်, နမံၤယါလဲၣ်, မိၢ်မိၢ်တဟဲဧါ, မိၢ်မိၢ်တဟဲဧါ, နဟဲခံဂၤ, ကနၤဒီး, ဒ်န့ၣ်မိၢ်အလံၤခွါ ယကွၢ်ခါဆူၣ် အသးကွၢ်ခါဆူၣ်ယဘၣ်တၢ်, ဖဲလၢနကွၢ်နခါဆူၣ်န့ၣ်, နနက့ နကွၢ်နခါဆူၣ်, ကဘဲကံၣ်လံ ကဘဲကံၣ်လီၤန့ၣ်, ဒိးန့ၢ်တၢ်ကီ, ကဲ, နကွၢ်က့ၤဖဲလဲၣ်ဘ့ၣ်လဲၣ်, ကဲလဲၤကွၢ်လၢပှၤကွၢ်က့ၤဧါန့ၣ်, ကဲကဲကဲလဲၤကွၢ်က့ၤ, ကဲအဒိးနကွၢ်က့ၤယၤ, ကွၢ်မ့ၢ်ကဟဲကွၢ်လံ, ကွၢ်လံ, ပှၤဟဲကွၢ်, ပှၤဟဲကွၢ်ဆီ, ဒီးယၤဂ့ၤခဲလၢာ်မး, ပှၤဟဲကွၢ်ဆီနီၤ, ခဲအံၤပှၤဟးညံ, ဟးညံဒီးဆီယါဘျီတမၤတဘၣ်လၢၤဘၣ်, အလၢခံတၢ်ဖးဂီၤတဘ့ၣ်အံၤ, တၢ်ဘ့ၣ်န့ၣ် မၤနီၣ်နၤဒိၣ်, တၢ်ဘ့ၣ်နၤ ယဒိခးန့ၢ်နၤ, ဒိၣ်လၢဘ့ၣ်ဂ့ၤဒီးကဲဒၣ်ဝါန့ၣ် အဆီကဲမး, ယၤန့ၣ်တလိၣ်ဘၣ်, ယၤန့ၣ် ယဲန့ၣ် ယဆိကမိၣ်တၢ်ဘၣ်, ဟ့ၣ်တၢ်ကမၣ်ယဲ ဟ့ၣ်ဖိဒိၣ်အါန့ၢ်မုၢ်ဂၤယဲဒီး, ဟ့ၣ်ဖိဒိၣ်အါန့ၢ်မုၢ်ဂၤယဲလီၤဒုးကမၣ်ယဲ ဒီးဆီလၢအံၤန့ၣ် နလီၤကွၢ်ယါလဲၣ် အဒိၣ်အတဒံၣ်ဘၣ်ဟံးလၢန့ၣ်ကျါန့ၣ်န့ၣ် အဝါပူၤပူၤလၢန့ၣ်, တၢ်ပျီပူၤလၢအံၤ အဒံၣ်လၢကျါအံၤ, ပှၤကဲလၢနဟဲကွၢ်ဆီလံ, ကဲလၢကဲလၢ, နသးဘူၣ်န့ၢ်အဖိတမ့ၢ်ဧါ, ဖိဝါပှၤတဂၤမ့ၢ်ဟိဒီးဆီဖး, ဒ်တၢ်နမ့ၢ်ဟိန့ၣ်ဒီး ယလဲၤဒဲဒဲဝီတၢ်အိၣ်ခိၣ်, တၢ်ဆီဖးန့ၣ် ကဘူၣ်န့ၢ်အဖိယလဲၤမ့ၢ်ဟိန့ၣ်, အိၣ်ထံဖးလီၤ, ဆီဖးဘၣ်, လၢယၤအံၤ ယဒိၣ်တဲဝဲဒၣ် ပှၤပာ်န့ၢ်ဝဲအဖိတဲဝဲဒၣ်, အဖိဝဲ, ကမၣ်လံ, ကမၣ်လံ, မ့ၢ်မၤကယဲၢ် ဒိၣ်မုၢ်လီၤ မၤန့ၣ်, တၢ်န့ၣ်အါလဲလဲနၤ, ဒီးယဒိၣ်တဲဝဲဂိၤပာ်န့ၢ်အဖိညါ, ဒိၣ်တဲပာ်န့ၢ်အဖိ, ကွၢ်တၢ်ဆီအိၣ်ဃီဃီပာ်န့ၢ်အဖိတၢ်, ယဲ, အတၢ်ကဖးတၢ်ပာ်န့ၢ်မၤန့ၢ်အဖိမး, အဝဲဆိကမိၣ်လဲၣ် နဖီၣ်ဃာ်ဘၣ်, ကဲ, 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 ယိၤ, မ့မ့ၢ်, ကွၢ်ဆီဒီဒူၣ်ဒိၣ်, နတုၤလၢလ့မူကျဲ, လၢနကွၢ်လီၤ နမ့ၢ်လဲၤဖဲကစၢၢ်ဖျၢၣ်ဘျီလၢအလီၤချၢန့ၣ် ဖဲဖးလဲၢ်ပူၤန့ၣ် လဲၤကွၢ်ကၠိဝံၤန့ၣ်သး, ဒိလံဧါ, ဝဲန့ၣ်ကိးဃီ, ကဲနဟဲမၤတၢ်ယဲလဲၣ်နၤ, ဟဲဘူၣ်ကိးဘါကိး, ဟဲဘူၣ်ကိးဘါကိး ဟဲမုၢ်ယဲ, ဟဲပုၢ်ဝဲၢ်န့ၣ် ဘၣ်ဟဲ ကလီၤ နဟဲလၢနတၢ်လီၢ်မတၤလဲၣ်ဒဲး, ဒူကံ, နတၢ်ဘူးအီၣ်ကဲလၢဒူကံ, လၢညါနတၢ်လၢဒိကံ ဘျီညါဒူကံဘူးအီၣ်ကဲ, OK OK, thank you နီၤ, လၢသၢဂၤအံၤ, လၢခံဂၤအံၤ, ကွၢ် လၢယဲၢ်, ကွၢ်ကွၢ်ဟီၣ်ဖိလၢခံဂၤအံၤ, လီၤလံ, လီၤလံ, လဲၤဒၣ်န့ၣ်, တဲဝဲဒၣ်နဟဲဘၣ်ဒီး, အမံၤဧါ, 5 ကံလိန့ၣ် ပှၤအီၣ်ဝဲလၢလၢာ်ဘၣ်, ဆၢပၢ်မ့ၢ်ပာ်လီၤန့ၢ်ပှၤဒီး အချိၣ်ဖျၢၣ်န့ၣ် နအီၣ်လၢာ်ဘၣ်, လဲၤဟံး free ဆီဒီး နကဆါဘ့ၣ်ခံဆံ, ယနၢ်မံလၢတနၣ်ရံၣ်လီၤဒီး ကွဲယၤတဝဲလဲၣ်, ထိဝဲဒၣ်လဲၤဟံးန့ၢ်နၤလၢပှၤပှၢ်အိၣ်ဒီး ခိၣ်ကစဲကဲ 5 နၣ်ရံၣ်ဘျီ ဖိပျဲပျီဖးထီအိၣ်ထဲညၣ်န့ၣ် အသိး, ဘၣ်တလူမၢ order ဝဲတဂၤ 20 30 ဟဲတုၤတဟံးနီတဂၤလၢၤ, no good လၢ no fine, အဝဲဟံးလီၤဝဲလၢအတိၢ်လီၤ, အလီၤကီလၢအညၣ်န့ၣ်, နဟဲစိာ်န့ၢ်ပှၤလီၤ, အညၣ်လဲၤလဲၤန့ၣ် ဟဲစိာ် လၢတတီၤလၢနကဟဲလီၤဒီးပှၤ လၢပတၢ်ဘူၣ်တၢ်ဘါ တၢ်လီၢ်ကီၢ်လၢစဲးကျဲၤသးလၢအဂ့ၤအဝါ ကစၢ်ယွၤက့ၤတခါလၢပကနၢ်ဟူလၢတတီၤအံၤန့ၣ် ကမ့ၢ်ဒၣ်ဝဲတၢ်လၢခီဖျိသးလၢနၤ ဒီးကဒိကနၣ်ဒီးကဒိးန့ၢ်ဘၣ်သးဒီးနီၢ်ခိတၢ်ဂံၢ်တၢ်ဘါ ဒီးမၤတၢ်လၢတၢ်ဂံၢ်တၢ်ဘါဒီးဆိၣ်ချ့တၢ်သူၣ်ခုသးခုတၢ်ဆိၣ်ဂ့ၤဆိၣ်ဝါအလၢပှဲၤ ဒီးပဝဲဒၣ်ကိးနီၢ်ဂၤဒဲးအိၣ်မူဒီး မ့ၢ်ဒၣ်ဟဲန့ၣ် တၢ်စံးဘျုးစံးဖှိၣ်လီၤနတၢ်ဘါန့ၣ် ဒီးဒ်န့ၣ်အသိး ပဝဲနီၢ်ဒီမါဝၤစ့ၢ်ကီး ပဖျါပတၢ်ပၢၢ်ထီၣ်ဝဲဒၣ် 4 နံၣ်လၢဖဲမဟါကတလါလံ ဘၣ်ဆၣ်သနာ်က့ ခီဖျိလၢတၢ်အိၣ်သးကပၤကပၤဒီး ပကဝဲဒၣ်န့ၣ်ဟဲ အိၣ်ဒီးတၢ်စံးဘျုးစံးဖှိၣ်ဒီး ပသုအိၣ်တသီတသီ ပဝဲဒၣ်န့ၣ် နာ်က့ပသ့ၣ်ညါလၢဟဲန့ၣ် တၢ်ဆၢကတီၢ်ဝဲန့ၣ် မ့ၢ်ဒၣ်ကစၢ်ယွၤဃုထၢန့ၢ်ပှၤလီၤအဃိသတးန့ၣ် န့ၣ်ဖံထၢဝဲဒၣ်တၢ်တနံၤညါအံၤ ဒီးအန့ၣ်န့ၣ် ပဝဲနီၢ်ဒီမါဝၤခံဒီး ပအိၣ်လၢဟံၣ်တဖျၢၣ်အံၤ ဖးဒိၣ်ညါဒီး ဟဲန့ၣ်န့ၣ် ဟ့ၣ်တၢ်ဆိၣ်ဂ့ၤလၢကစၢ်ယွၤ ဟ့ၣ်န့ၢ်သးဝဲလၢဟံၣ်တဖျၢၣ်အံၤ ပဟဲအိၣ်ဘၣ်အီၤ 2 နံၣ်အတီၢ်ပူၤန့ၣ် ပသ့ၣ်ညါလၢတၢ်ကီတၢ်ခဲ ပတကွၢ်ဆၢၣ်မဲာ်ဘၣ်ဘၣ် ပဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအမုာ်ဒီး မ့ၢ်ပှၤသ့ၣ်တဖၣ်လၢ နၢ်ပၢၢ်ပှၤဒီး ဟဲန့ၣ်န့ၣ် ဒ်န့ၣ်အသိး လၢတၢ်ဆိၣ်ဂ့ၤအါမံၤအပူၤန့ၣ် ယဝၤနီၢ်ကစၢ်ဒၣ်ဝဲမ့ၢ်ဘၣ်ဖံးဘၣ်မၤလၢတၢ်လၢအယံၤသနာ်က့န့ၣ် ပသ့ၣ်ညါလၢယွၤအိၣ်ဒီးပှၤ ပအိၣ်လၢဟံၣ်တဖျၢၣ်အံၤ ယမ့ၢ်ဘၣ်အိၣ်တဂၤတဘျီတခီၣ်နာ်က့န့ၣ် ဟဲန့ၣ်န့ၣ် ယအိၣ်ဘူးလီၤ ခီဖျိလၢယသ့ၣ်ညါလၢဟဲန့ၣ်န့ၣ် ကစၢ်ယွၤအိၣ်ဒီးယၤဒီး တၢ်လၢယပလၢၢ်ဘၣ်တခါန့ၣ် အလီၤဆီဘၣ်ယၤဖးဒိၣ်ညါနီၤ. ယၤန့ၣ်မ့ၢ်ပှၤကညီတဂၤလၢအပျံၤတၢ်ဆူၣ်ဝဲဒၣ်န့ၣ်န့ၣ် ယအိၣ်လၢယမိၢ်ဒဲးန့ၣ် ပှၤမ့ၢ်ဟးန့ၣ် ပှၤပာ်တ့ၢ်န့ၢ်ယၤပှၤကညီတဂၤတဂၤ မ့မ့ၢ်န့ၣ် မုၢ်နၤခီနာ်က့န့ၣ် ယဟးနီၣ်ကါတဘူၣ်ဘၣ်. ဘၣ်ဆၣ်သနာ်က့ တၢ်လၢယပလၢၢ်ဘၣ်လၢ ကစၢ်ယွၤန့ၣ် အမၤလၢအဆၢကတီၢ်ဒၣ်ဝဲ လၢပနၢ်ပၢၢ်အီၤတသ့ဘၣ်. ယဟဲထီၣ်ဖဲဟံၣ်တဖျၢၣ်ညါအပူၤန့ၣ် ယမံတဂၤလီၤ မုၢ်နၤခီန့ၣ် တသ့ၣ်ညါပျံၤတၢ်ယဲဘၣ်. ယအိၣ်ယလဲၤယက့ၤ ယလဲၤဝဲဒၣ်န့ၣ် ဟဲဘၣ်ဘျီ ယမဲာ်တဲးလဲးဖိသ့ၣ်တဖၣ်န့ၣ် ဟးထီၣ်လၢမုၢ်နၤခီနာ်က့န့ၣ် ယလဲၤလီၤကွၢ်လီၤ ယတသ့ၣ်ညါပျံၤတၢ်ဘၣ်. အဃိသတးန့ၣ် ယနၢ်ပၢၢ်လၢ တၢ်လၢကစၢ်ယွၤန့ၣ် အမၤလၢအဆၢကတီၢ်ဒၣ်ဝဲလၢ ပကစၢ်ဒၣ်လဲာ်န့ၣ် ပနၢ်ပၢၢ်အီၤတသ့ဘၣ်မး. ဟံၣ်ဖိဃီဖိခံခီယၢ်ဘးလၢ ကိးဒၣ်တၢ်တၢ်ပၢတၢ်ဃူတၢ်ဖိးဒီး ဒီးအတၢ်တိာ်ဖးဒိၣ်လၢပဂီၢ်, အဃိသတးဒီးပစံးဘျုးက့ၤယွၤလီၤ. ပစံးဘျုးယွၤလၢပတဆံးလီၤစှၤလီၤဘၣ်, ပဒိၣ်ထီၣ်အါထီၣ် ဝံထီၣ်ပသီထီၣ်ဘၣ်, ဖဲပှၤအါဂၤဘၣ်ကီဘၣ်ခဲအဆၢကတီၢ်, ပဝဲသ့ၣ်တဖၣ် ကဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤလီၤလီၤဆီဆီ, တၢ်သ့ၣ်တဖၣ်အံၤ တနံၤပဂံၢ်ထီၣ်ဒွးထီၣ်က့ၤလီၤ. ဖဲယွၤပာ်ပှၤအလီၢ်ဒီးပဒိးန့ၢ်ယွၤအတၢ်ဆိၣ်ဂ့ၤအါထီၣ်အါထီၣ်အဃိသတးဒီးတၢ်ဘျုးလီၤ. ပစံးဘျုးက့ၤကစၢ်လၢ ဖိဒိၣ်မုၣ်ဖိဒိၣ်ခွါဖိမုၣ်ဖိခွါခံဂၤ, အဝဲသ့ၣ်သူၣ်လီၤဆီလီၤတ့ၢ်လံသး လွံၢ်နံၣ်ပှဲၤထီၣ်လံ, လွံၢ်နံၣ်တီၢ်ပူၤဒီး တၢ်လၢကဘၣ်ကွၢ်ဆၢၣ်မဲာ် ဒီးသးလီၤဘှံးလီၤဘှါ တၢ်ကိၢ်တၢ်ဂီၤ တၢ်လီၤဆူလီၤပျ့ၤသ့ၣ်တဖၣ် တအိၣ်နီတမံၤဘၣ်ဒီးစံးဘျုးက့ၤယွၤလီၤ. ကစၢ်ဧၢ, လွံၢ်နံၣ်အတီၢ်ပူၤဒီး ပထံၣ်ဘၣ်လၢကစၢ်ယွၤပာ်ဂၢၢ်ပာ်ကျၢၤအဝဲသ့ၣ်တဖၣ်, ကစၢ်ယွၤဆီလီၤန့ၢ်အဝဲသ့ၣ်တဖၣ်လၢတၢ်လီၢ်တၢ်ကျဲ, ဒီးကစၢ်ယွၤဒုးဂုာ်ထီၣ်ပသီထီၣ်သ့ၣ်တၢ်လၢကျဲအါဘိ, ခီဖျိနီၢ်ခိပတၢ်ထံၣ်လၢပမဲာ်သ့ၣ်တဖၣ်, ဒီးသူၣ်ဂ့ၢ်သးကျိၤတကပၤစ့ၢ်ကီး ပနာ်လၢအဝဲသ့ၣ် တုၤလီၤတီၤလီၤဝဲ, ဒီးကဒိၣ်ထီၣ်ဆူညါလီၤ. ဟါလၢကိးဂၤဒဲး, စံးဘျုးက့ၤကစၢ်ယွၤဘျုးဖှိၣ်ဒိၣ်မးနီၤ လၢဖဲတၢ်ခူသူၣ်ဒီး ဖိဒိၣ်မုၣ်ဖိဒိၣ်ခွါ လၢတၢ်စံးဘျုးယွၤ, ဒီးလၢတချုးန့ၣ် သုတၢ်ဖျီအမုၢ်နံၤလၢလွံၢ်ဝီအဃိန့ၣ်လီၤ, congratulation နီၤ. အဝဲမ့ၢ်ဒၣ်ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤ ဘၣ်သုဝဲဒၣ်ဒိၣ်နီၢ်မး လၢတနံၣ်ဘၣ်တနံၣ်, အဝဲပတဲမးလၢ God faithfulness မး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် လၢဘၣ်သုလွံၢ်နံၣ်တၢ်အိၣ်မူတၢ်လဲၤခီဖျိ, ဘၣ်ဒီးဖဲလၢပဂံၢ်ထီၣ်က့ၤတနံၣ်ဘၣ်တနံၣ်န့ၣ် ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အလွဲၢ် ပကဘၣ်ကွၢ်ဆၢၣ်မဲာ်အါမး သနာ်က့ဒီးသုလဲၤခီဖျိတ့ၢ်လံ လၢလွံၢ်နံၣ်အတီၢ်ပူၤ, ဒီးတၢ်အဲၣ်ပျံၤစၢဃာ်သး အဝဲကျၢၤမုၢ်စုတသီၣ်တဲာ်ဘၣ်, အဝဲမ့ၢ်ဒၣ် ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ လၢဘၣ်သုဝဲ, အဃိဒီးပတၢ်စံးဘျုးစံးဖှိၣ်စံးထီၣ်ပတြၢၤယွၤ လၢမုၢ်တဟါညါအံၤန့ၣ် 1 သ့းစၤလနံ 5 အဆၢဖိ 18 န့ၣ် တဲဒၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးဖှိၣ်န့ၣ်တက့ၢ်. လၢတၢ်ခဲလၢာ်, လၢတၢ်ခဲလၢာ်, give thanks in all circumstances. လၢတၢ်ခဲလၢာ်အပူၤန့ၣ် ပကွၢ်က့ၤတခါဘၣ်တခါ တခါဘၣ်တခါဒီး ပစံးဘျုးစံးဖှိၣ်စံးထီၣ်ပတြၢၤယွၤလီၤ. အဝဲမ့ၢ်ဒၣ်ဘၣ်ကစၢ်ယွၤအသး လၢယ့ၣ်ၡူးခရံာ်အပူၤ လၢသုဂီၢ်လီၤ တဲဝဲလီၤ. အဝဲမ့ၢ်ဒၣ် တၢ်လုၢ်ဖးဒိၣ်တခါ လၢပတၢ်အိၣ်မူပတၢ်လဲၤခီဖျိအပူၤဒီး ပထံၣ်ယွၤအဘျုးအဖှိၣ်တၢ်ဆိၣ်ဂ့ၤဘၣ်ပှၤ လၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. အဃိန့ၣ်ဒီးတနံၤညါအံၤန့ၣ် လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ် လၢအဘၣ်ပှၤဒိၣ်နီၢ်မးအါမးလၢပတၢ်အိၣ်မူပတၢ်လဲၤခီဖျိအပူၤန့ၣ်လီၤ. ပတၢ်တၢတဘီလၢတအဲၣ်ဒိးဒုးဖုသ့ၣ်နီၣ်ထီၣ်က့ၤန့ၣ် စံးဘျုးယွၤလၢခါလၢအပူၤကွံာ် ကွၢ်က့ၤမုၢ်နံၤမုၢ်သီသ့ၣ်တဖၣ် လၢလွံၢ်နံၣ်အတီၢ်ပူၤန့ၣ် ကွၢ်ဆိကမိၣ်က့ၤ ယွၤအဘျုးအဖှိၣ်တၢ်ဆိၣ်ဂ့ၤဘၣ်သု, ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဘၣ်ဖဲန့ၣ် ဒီးကစၢ်ယွၤအတၢ်ဆှၢတၢ်တွၤသု လၢအစုစီဆှံဒၣ်ဝဲ ကွၢ်က့ၤပမုၢ်နံၤမုၢ်သီသ့ၣ်တဖၣ်လၢ အဝဲအပူၤကွံာ် for the past မး ပကစံးဘျုးစံးဖှိၣ်စံးထီၣ်ပတြၢၤယွၤအါအါန့ၣ်တက့ၢ်. အမ့ၢ်ဟဲတမှံၤသနာ်က့ဒီး ဟ့ၣ်တၢ်ဆၢကတီၢ်ဒီးပှၤနီၤ, ဒီးယကွဲးအီၤတၢ်ဆၢကတီၢ်ဖးယံာ်ညါ, ယဆီၣ်လီၤဟဲတလၢက့ၤ အဝဲထိၣ်က့ၤဟဲဝဲလီၤ ဆီၣ်လီၤဒီးဆူမဲာ်ညါတဆီလီၤ, အတဲဝဲဒၣ်အက့လီၤ 50 ဘျဲၣ်, ဖးယံာ်ညါမး 50 ဘျဲၣ်, လီၤ 50 ဘျဲၣ်ကတၢၢ်လီၤ ဟဲဒီးဆူမဲာ်ညါ 6 ကံလိ 7 ကံလိ ဘျီ 2 ကံလိ 3 ကံလိ အဲၣ်ဘၣ်ပဝဲဖိခံဂၤအံၤ ပအိၣ်တၢ်လီၢ်ယံၤကစီဒီလီၤ, ဘၣ်ဟဲထီၣ်ဝဲယံၤကစီဒီလီၤနီၤ, တပူၤတၢ်တဲအသိးလီၤ, အမၤထီၣ်ကံလိမံၤထၢ 50 60 န့ၣ်, အဃိန့ၣ် လၢအတၢ်အဲၣ်ဘၣ်ပှၤ ဒီးတၢ်သူၣ်အိၣ်သးအိၣ်ပှၤအဃိ ဟဲဝဲ, ဟဲဝဲအဃိဒီး ပအဲၣ်ဒိးစံးဘျုးဘၣ်က့ၤ မိၢ်ပၢ်သရၣ်သမါကိးဒံကိးဂၤဒဲးနီၤ, အဝဲယံၤတကးဒံးဘၣ် ခဲခဲအံၤသိဒိၣ်ခွံဒိၣ်ထီၣ်က့ၤအဃိန့ၣ် အဲၣ်ဒိးစံးဘျုးဘၣ်က့ၤကိးပၢ်ဒဲးနီၤ, အဃိန့ၣ် အဆၢကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်နီၤ, အဝဲ ပအိၣ်ဝဲဒီမါဝၤခံဂၤ, ယမ့ၢ်လဲၤမၤတၢ်ဝဲအိၣ်တဂၤ ဒီးယမ့ၢ်ဟဲက့ၤ ပိာ်ခံဂၤ အဝဲန့ၣ်ထီဘိ မၤတၢ်လၢယဂီၢ် ထီဘိန့ၣ်ဖီအီၤလၢယဂီၢ်လီၤ, ယဲန့ၣ်ထီဘိယတဲလီၤ ယအိၣ်ဒီးယမိၢ်ဆၢတီၢ်ဂၤန့ၣ် ယတဖီတၢ်ဘၣ်, ယမိၢ်ဖီတၢ်, ယလဲၤအိၣ်ဒီးယမံၤပှၢ်ဆၢတီၢ်န့ၣ် ယတဖီတၢ်ဘၣ် ယမံၤပှၢ်ဖီ, ခဲကဲယအိၣ်ဒီးယမါဆၢတီၢ် ယနီၢ်ကစၢ်တဖီယံၤဘၣ်, ယဟဲက့ၤန့ၣ် ယမါဖီလီၤ အဃိန့ၣ် ယမ့ၢ်ပှၤတဂၤလၢ ပှၤယဲလၢဘၣ်ဆိၣ်ဂ့ၤ မ့ၢ်တဲလၢကၢၢ်ဒီး တူၢ်လိာ်သ့လီၤ ဘၣ်ဆၣ်အဒိၣ်တမ့ၢ်ပှၤလၢ ဘၣ်ဆိၣ်ဂ့ၤနီၤ, ဘၣ်တၢ်အဲၣ်ဘၣ်ယၤလၢပှၤကိးဂၤဒဲးအဃိန့ၣ် အဲၣ်ဒိးစံးဘျုးဘၣ်က့ၤ ကစၢ်ယွၤဖးဒိၣ်ဖးဒိၣ်နီၤ အဲၣ်ဒိးစံးဘၣ်က့ၤပှၤတကိးဒံကိးဂၤဒဲး လၢဟဲအဲၣ်ဘၣ်ပှၤလၢ ဆၢကတီၢ်နၣ်ရံၣ်အံၤန့ၣ်လီၤ. တၢ်ဘျုး အသိးန့ၣ် အဝဲသ့ၣ် ထီၣ်ပှၤ 3 နံၣ် 4 နံၣ်အံၤန့ၣ်ဒီး အဟၢဖၢန့ၣ်အိၣ်လၢတဘျီခံဘျီ, ခံဘျီသၢဘျီ တခုၣ်ဘၣ်. အဃိဒီးပဝဲသရၣ်ဒိၣ်အိၣ်လွံၢ်ဂၤ ပကဆိၣ်ဂ့ၤဆိၣ်ဝါအဝဲသ့ၣ်တဘီဧါ လၢကစၢ်ယွၤအမံၤအဃိန့ၣ်ဒီး ခါဆူညါန့ၣ်ဒီး တၢ်ဆိၣ်ဂ့ၤတၢ်ဘျုးတၢ်ဖှိၣ်ကဘၣ်ဒီးအဝဲသ့ၣ်အဂီၢ် ပဃ့ကညး ဒီမါဝၤခံဂၤ ကဆၢထၢၣ် ကဟဲဆ့ၣ်နီၤလီၤဖဲန့ၣ်မး ဖဲတၢ်မဲာ်ညါတလိၤန့ၣ် ဝံၤမးဒီးပကဘါထုကဖၣ်ယွၤက့ၤလၢလီၢ်ခံလီၤ. ကိးဒီးချံးသး လၢကစၢ်ယ့ၣ်ၡူးခရံာ်အဆိၣ်ဂ့ၤဆိၣ်ဝါလီၤ. ဒီးလၢကစၢ်ယ့ၣ်ၡူးခရံာ်မံၤန့ၣ် တၢ်လၢမၤတံာ်တာ်သ့ၣ်တဖၣ်မ့ၢ်အိၣ်တမံၤမံၤဒီး ကလီၤမၢ်ကွံာ်ဝဲခဲလၢာ်, ဒီးယွၤအဘျုးအဖှိၣ်တၢ်ဆိၣ်ဂ့ၤလၤကပီၤကဘၣ်အီၤ ကိးထီၣ်ဒီးချံးသး ကိးဒီးဒီဖိ လၢကစၢ်ယ့ၣ်ၡူးခရံာ်အဆိၣ်ဂ့ၤဆိၣ်ဝါလီၤ. ဘၣ်ကစၢ်သးစီဆှံအမံၤန့ၣ် မုၢ်တနံၤကစိာ်ဘၣ်အဖိ, မုၢ်တနံၤကထံၣ်ဘၣ်အဖိမဲာ် ပှဲၤဒီးတၢ်သူၣ်ခုသးခု, ပဆိၣ်ဆိၣ်ဝါအီၤ လၢကစၢ်ယ့ၣ်ၡူးခရံာ်အမံၤလီၤ. မ်ပဆိၣ်ဝါအီၤလၢ အၤမ့ၣ်. ဘါထုကဖၣ်ယွၤ, ပပၢ်သးဘိယွၤ, ပစံးဘျုးနၤ, အိၣ်စ့ၢ်ခရံာ်မံၤလီၤ, ယွၤပၢ်လၢမူခိၣ်ဧၢ, အၤမ့ၣ်. တၢ်ရ့လိာ်မုာ်လိာ် ယွၤသၢဂၤတဂၤဃီအဘျုးအဖှိၣ် တၢ်ဆိၣ်ဂ့ၤဆိၣ်ဝါ တၢ်အဲၣ်တၢ်ကွံတၢ်ကဟုကယာ်န့ၣ် မ်ကလီၤဘၣ်လၢစဲဒၢဒီးအဲၣ်အဲၣ်အလိၤ လၢအဝဲသ့ၣ်တဖၣ်အဟံၣ်ဖိဃီဖိဒုးအိၣ်ထီၣ် တၢ်စံးဘျုးစံးဖှိၣ်ယွၤ, ဒီးမိၢ်ပၢ်ဒီပုၢ်ဒီဝဲၢ်ကိးဂၤဒဲးအလိၤဒီး ပဝဲယွၤပှၤမုၢ်လၢပဟဲဒီးစံးထီၣ်ပတြၢၤယွၤအလိၤ စးထီၣ်ခဲကနံၣ်အံၤဒီးဆူညါ အစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. ဝဲအမ့ၢ်အီၤ နမၤန့ၢ်ပှၤလီၢ်အိၣ်လၢနီတဂၤလဲၣ်လီၤ, ဆိပှၤဟဲဒီဒူၣ်, အံၤ ဒီးပှၤတအိၣ်လၢနီတဂၤန့ၣ် နကွၢ်လီၢ်လၢခါန့ၣ် အမုၢ်, နတၢ်လီၢ်လီၤသးညီတဟါလဲၣ်နီၤ, န့ၣ်အဖံးကီးနံၣ်ဝဲဘၣ် ပှၤညီမ့ၢ်အါယ့ၣ် တံၤမုၢ်ခွါဟဲကိး ယဖိမုၣ်အဟံၣ်, ဟဲတုၤတၢတၢဘျီနီၤ, မုၢ်နီၤ ဟဲကွၢ်, မုၢ်မုၢ်ဘၣ်တဲမုာ်မး, န့ၣ် ပှၤအီၣ်မ့ၤလၢကျါအံၤ, နတဲအီၣ်မးအံၤ, ဘဲဧါ, အီၣ်ဘၢဘၢနီၤ, နဆါအီၣ်ဘၢဘၢနီၤ, နဘၣ်က့ၤဖဲအံၤက့ဒံး, မ့ၢ်ဒၢတၢ်ဂၤန့ၣ်, တဝီညါဒုး, နဟဲ, နပာ်တ့ၢ်ဝံၤပပၢ်န့ၣ်, ပပၢ်တဟဲပိာ်နခံဘၣ်န့ၣ်, အမုၢ်ဧါ, လၢန့ၣ် လၢန့ၣ် လၢန့ၣ်, လၢယအီၣ်ဒၣ်လၢ လၢယအီၣ်ဒၣ်လၢဘဲဒၣ်, အီၣ်ဝံၤအီၣ်ဝံၤလံ, ပှၤက့ၤလီၤ, လီၤကၢ်လံ, အမုၢ်ဒီး နထူပၢၢ်ကနါဒီး, ဒိးန့ၢ်တၢ်ဂီၤပ့ၢ်နီၤ, အဟ့ၣ်လီၤသးကနၣ်ပတၢ်ဒ်, ပှၤတဂၤနာ်က့ချီထံလီၤ ကၢခံလၢသုပှၤကၠီမုၢ်ခး မ့ၢ်လဲၣ်, တၢ်အံၤန့ၣ် ကံၣ်တဖံးဘၣ်လီၤဘျုးန့ၣ် နဝၤတၢ်ဘၣ်နၤ, ထူပၢၢ်ကနါဒီး